ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဂီၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိသၢခါလီၤ လၢယကဟဲတဲပၠးဂုာ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢတဂီၤညါအံၤန့ၣ်လီၤ. ဖဲမုၢ်ကၢၢ်တခါန့ၣ်ဒီး ယရၤလီၤဝံၤလံ ဘၣ်ဃးဒီးအဝဲဒၣ်ရခၢၣ် အတၢ်ဟူးတၢ်ဂဲၤသ့ၣ်တဖၣ်အတၢ်ကစီၣ်န့ၣ်လီၤ. ကဲ အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢမုၢ်တဂီၤညါအံၤ တၢ်ကစီၣ်တိခိၣ်တခါလၢယဟံးန့ၢ်န့ၣ် ယဟံးန့ၢ်ဝဲဒၣ်လၢပှၤကွဲးလီၤတၢ်တဂၤလၢ X အပူၤ အဝဲအမံၤလၢ Doctor Eli David, Doctor Eli David အဝဲကွဲးဝဲဒၣ်တၢ်ဂ့ၢ်တခါအံၤ post လီၤတွဲဝဲဒၣ်စ့ၢ်ကီးဒီး video clip တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်သးဒီး Donald Trump အဝဲကတိၤလီၤဝဲဒၣ်တၢ် လၢပျဲၢ်စီၤခိၣ်ဝံၤဘျီန့ၣ်ဒီး ပှၤဟဲကနၣ်အီၤ ဒုးပှဲၤဂၤလဲၣ်ဒုးတဲတဘၣ်ဘၣ် ပှၤဒိထဲအဝဲဒၣ်အမဲာ်သၣ်လီၤ. အတၢ်ကတိၤတခါန့ၣ် ယဆိကမိၣ်သးလၢ ကဘၣ်ပှၤသူၣ်ပှၤသးတဘျုးဂၤညါ အဃိန့ၣ် အတၢ်ကတိၤဒုးတထီဘၣ် ယကတဲပၠးဂုာ်သု ဒ်သိးဒီး Doctor Eli David ကွဲးဃာ်ဝဲဒၣ်အသိးန့ၣ်လီၤ. Doctor Eli David ကွဲးဃာ်ဝဲဒၣ်ဖဲတနံၤညါအံၤလီၤ. 17, 11, 2023 ကွဲးလီၤဝဲဒၣ်ဒ်အံၤ တဲဝဲဒၣ် Donald Trump ကတိၤလီၤဝဲဒၣ်တၢ် ဆူပှၤလၢအဆီၣ်ထွဲ Palestine သ့ၣ်တဖၣ်န့ၣ် အဝဲတဲဝဲဒၣ်ဒ်အံၤ, တဲဝဲဒၣ် ဆူပှၤလၢအဆီၣ်ထွဲ ပှၤလၢအအဲၣ်ဘၣ် Palestine သ့ၣ်တဖၣ် ပှၤလၢအအဲၣ်ဘၣ် Hamas တၢ်ဒုးကၠီဆှံအကရူၢ်သ့ၣ်တဖၣ် ပှၤလၢအအဲၣ်ဘၣ် Hamas သ့ၣ်တဖၣ် တဲဝဲဒၣ် နသုသူၣ်မ့ၢ်အိၣ် နသုသးမ့ၢ်အိၣ် မ့ၢ်သူၣ်ကညီၤ မ့ၢ်သးကညီၤ Hamas သ့ၣ်တဖၣ်မ့ၢ်ဂ့ၤ Palestine သ့ၣ်တဖၣ်မ့ၢ်ဂ့ၤ Hamas ပှၤဒုးတၢ်သ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်လၢ ပတလိၣ်ဘၣ်သုလၢပထံပကီၢ်ပူၤဘၣ်. အဝဲန့ၣ်တဲဝဲဒၣ်လိၤလိၤလီၤ. နသူၣ်မ့ၢ်အိၣ် နသးမ့ၢ်အိၣ် ဘၣ်ဖုးပှၤသ့ၣ်တဖၣ်န့ၣ် သၢပျၢၤနီၢ်ကီၢ်န့ၣ် ပထံပကီၢ်အံၤ ပတလိၣ်ဘၣ်သုဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ် သးက cancel ကွံာ် ပှၤကၠိဖိလၢအအိၣ်လၢထံဂုၤကီၢ်ဂၤသ့ၣ်တဖၣ် လၢအဟဲဃ့မၤလိတၢ်လၢအမဲရကၤကီၢ်ပူၤ ဒီးဃ့ဝဲဒၣ်ပှၤကၠိဖိအ visa သ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် အဝဲအဲၣ်ဒိးတဲဝဲဒၣ်လၢပှၤကၠိဖိသ့ၣ်တဖၣ်အံၤ အါဒံအါဂၤလၢဖၠၣ်စိမိၤကိးဖျၢၣ်ဒဲးဃၣ်ဃၣ်လၢအမဲရကၤကီၢ်ပူၤ အိၣ်ဃုာ်ဒီးပှၤသ့ၣ်တဖၣ်အံၤ အိၣ်ဃုာ်ဒီးပှၤလၢအဆီၣ်ထွဲ ပှၤလၢအသးကညီၤဘၣ်ဝဲဒၣ် Hamas ဆီၣ်ထွဲဝဲဒၣ် Palestine ထံၣ်ဃုာ်ဝဲဒၣ်ဒီး Hamas ပှၤဒုးတၢ်သ့ၣ်တဖၣ်န့ၣ် တဲဝဲဒၣ်အဃိသတးန့ၣ် လၢနံၣ် 2025 အံၤန့ၣ် အဝဲ Donald Trump တဲဝဲဒၣ် 2025 လၢအကတၢၢ်အံၤန့ၣ် ပကဟးဃုသုဝံၤဘျီန့ၣ် ပကနီၣ်စံၣ်ထီၣ်ကွံာ်သုလၢကီၢ်အဝဲအံၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Donald Trump အတၢ်ကတိၤ ယဆိကမိၣ်သးလၢ ပှၤကၠိဖိလၢအဃ့ visa လၢအဟဲမၤလိတၢ်လၢအမဲရကၤကီၢ်န့ၣ်ဒုး တမ့ၢ်လၢပှၤကိးဂၤဒဲးအဂီၢ်ဘၣ်. ယဆိကမိၣ်ဘၣ်မတၤဒ်လဲၣ် ထံကီၢ်လၢအနူၤလိၤနၢ်လိၤလၢအလဲၤမၤလိတၢ်လၢအမဲရကၤကီၢ်န့ၣ် အိၣ်ဒီဒူၣ် ဘၣ်ဆၣ်နာ်က့ဒီး ယဆိကမိၣ်သးအဝဲကဃံးဝဲဒၣ်ဒီးထံကီၢ်လၢ ပှၤခိၣ်ကိၤသ့ၣ်တဖၣ်န့ၣ်အကီၢ်, ပှၤလၢအဘၣ်ကီၤလၤတၢ်ဘါလၢအခိၣ်ကိၤသ့ၣ်တဖၣ်န့ၣ်အထံအကီၢ်, ယဆိကမိၣ်သးမ့မ့ၢ်ပှၤသ့ၣ်တဖၣ်န့ၣ်ဒုး အဝဲဒၣ် Donald Trump မ့ၢ်ကဲထီၣ်ဘၣ်ကီၢ်ခိၣ်န့ၣ် ယဆိကမိၣ်လၢတမ့ၢ်လၢအဝဲကဟ့ၣ်ပှၤသ့ၣ်တဖၣ်အံၤအတၢ်ခွဲးတၢ်ယာ်လၢကဟဲမၤလိဘၣ်တၢ်လၢၤဘၣ်. တကးဒံးဘၣ် ဃုာ်ဒီးပှၤလၢအပာ်ဖျါထီၣ်သးသ့ၣ်တဖၣ်ဂီၢ်မုၢ်ဂီၢ်ပၤလၢအမဲရကၤကီၢ်ပူၤ လၢဆီၣ်ထွဲသးကညီၤဝဲဒၣ် Hamas သ့ၣ်တဖၣ်န့ၣ်လီၤ. ယဆိကမိၣ်သး အဝဲ Donald Trump အတၢ်ကတိၤန့ၣ် အခီပညီဒ်အံၤ, ယဆိကမိၣ်ဒ်အံၤ, အဝဲအဲၣ်ဒိးစံးဝဲဒၣ်လၢကဲ နမ့ၢ်သူၣ်ကညီၤသးကညီၤ နမ့ၢ်သူၣ်အိၣ်သးအိၣ်ဘၣ်ဖုးပှၤလၢ အကဲ Palestine သ့ၣ်တဖၣ်မ့ၢ်ဂ့ၤ, ပှၤလၢအကဲ Hamas သ့ၣ်တဖၣ်မ့ၢ်ဂ့ၤ, ပှၤစိာ်တၢ်စုကဝဲၤဒ်သိးဒီး Hezbollah မ့ၢ်ဂ့ၤ, Houthi သ့ၣ်တဖၣ်မ့ၢ်ဂ့ၤန့ၣ် သုမ့ၢ်အဲၣ်ဘၣ်ပှၤသ့ၣ်တဖၣ်န့ၣ် နီၢ်ကီၢ်သုမ့ၢ်သူၣ်အိၣ်သးအိၣ် သုမ့ၢ်သူၣ်ကညီၤသးကညီၤအီၤသပှၢ်ကတၢၢ်န့ၣ် သုတကြၢးဘၣ်အိၣ်လၢအမဲရကၤကီၢ်ပူၤလၢၤဘၣ်. ယဆိကမိၣ်န့ၣ် အဝဲ Donald Trump အတၢ်ကတိၤန့ၣ် ကဟဲသးဒ်န့ၣ်လီၤ. သုမ့ၢ်သူၣ်အိၣ်သးအိၣ်န့ၣ် သုတကြၢးဘၣ်အိၣ်လၢအမဲရကၤကီၢ်ပူၤလၢၤဘၣ်. လီၤတံၢ်လီၤ. ဒ်သိးဒီးသုတၢ်ပာ်ဖျါလၢသုအဲၣ်ဘၣ် သုကွံဘၣ်ပှၤသ့ၣ်တဖၣ်အသိးန့ၣ် သးကမၤလၢပှဲၤန့ၢ်သုဒၣ်ဝဲ တဲဝဲဒၣ်. သးကမၤလၢပှဲၤန့ၢ်သုဒၣ်ဝဲ, သးကမၤလၢပှဲၤဒ်လဲၣ်န့ၣ် တဲဝဲဒၣ် အဝဲဒၣ်လၢနံၣ် 2025 လၢအကတၢၢ်အံၤန့ၣ် သးကဟးဃုပှၤသ့ၣ်တဖၣ်န့ၣ် ကိးဂၤဒဲး လီၤဆီဒၣ်တၢ်ပှၤလၢ အတၢ်ထံၣ်တအဲၣ်လိာ်ဒီးအမဲရကၤကီၢ်တၢ်သိၣ်တၢ်သီတၢ်ဘျၢဘၣ်သ့ၣ်တဖၣ် ပှၤလၢအအဲၣ်ဘၣ် Hamas ပှၤလၢအအဲၣ်ဘၣ်ပှၤအၢပှၤသီလၢအမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ် Donald Trump တဲဝဲဒၣ် 2025 လၢအကတၢၢ်အံၤန့ၣ် သးကဟးဃုသု ဒီးသးကနီၣ်စံၣ်လီၤကွံာ်သုလၢအမဲရကၤကီၢ်ခဲလၢာ်န့ၣ်လီၤ. ပှၤနီၣ်ဂံၢ်နီၣ်ဒွးဒီး ယဆိကမိၣ်သးကဘၣ်လၢအကကွဲၢ်အဂၤညါ, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် တၢ်ဟဲလၢထံကီၢ်အဘ့ၣ်အါ ဒီးလဲၤပာ်ဖှိၣ်ဝဲဒၣ်အသးလၢန့ၣ်န့ၣ် လၢတၢ်သဘျ့အထံအကီၢ်အဃိသတးဒီး ကိးပသူကိးပတီၢ်ဝဲဒၣ်ဘူၣ် ထုးကွံာ်အမဲရကၤနီတယၢ်ဘူၣ် ဒွဲၣ်အူကွံာ်အမဲရကၤနီတယၢ်ဘူၣ် လဲၤအိၣ်လၢပှၤထံပှၤကီၢ်သနာ်က့ တစံးထီၣ်ပတြၢၤပှၤပဒိၣ်ပပှၢ်ဘၣ်, ဆိၣ်ဝဲဒၣ်ထုးဝဲဒၣ်တဲဝဲဖဲကတိၤလီၤ. အဃိသတးန့ၣ်ဒုးလီၤတံၢ်လီၤ, နလဲၤအိၣ်လၢပှၤဒၢးပူၤ နဒူပှၤဒၢးကစၢ်ဒုး မ့ၢ်ယဲယထူတံၢ်ဖျိးဝဲဒၣ်ရၤယ့လီၤ, တဟ့ၣ်အခွဲးဘၣ်. အဃိသတးန့ၣ် မ့ၢ်တဲလိၤလိၤတၢ်လၢကီၢ်မုၢ်နုာ် ဃုာ်ဒီးအမဲရကၤကီၢ်န့ၣ် ပှၤပၢထံအီၣ်ကီၢ်သ့ၣ်တဖၣ်န့ၣ် အတၢ်ဆီၣ်လီၤသူၣ်ဆီၣ်လီၤသးဖးအိၣ်ညါ မ့ၢ်တဲလိၤလိၤ, မ့ၢ်တိၢ်ဘၣ်ဖုးလၢစီၤပယီၤဒုး နဂဲၤကလံၣ်ပၢ်ကဝ့ၤယါန့ၣ်န့ၣ် ယဆိကမိၣ်သးလၢ တထၢၣ်ဘၣ်, အဝဲဒုးအီၣ်နၤဒီးကျိချံပှၤသၣ်လီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် ကီၢ်ခိၣ်လီၢ်လံၤ Donald Trump အတၢ်ကတိၤလီၤဝဲဒၣ် ဖဲမဟါတနံၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ်ဒီး လၢယသးပူၤန့ၣ် ယဆၢမုၢ်လၢ်ကယီကယီက့ၤ လၢအဝဲကဟဲက့ၤကဲဘၣ်ကဒီးကီၢ်ခိၣ်တဘျီကဒီး, ဘၣ်မနုၤအဃိသတးလဲၣ် ပထံၣ်ဘၣ်အဝဲတဲကန့ၣ်မၤကန့ၣ်လီၤ. ဒီးပဆၢမုၢ်လၢ်စ့ၢ်ကီးလၢ အတၢ်နီၣ်က့ၤနီၣ်လဲၤပှၤသ့ၣ်တဖၣ်အံၤဒီး တပာ်ဃုာ်ပာ်ဝီဒီးပှၤကညီဖိဘၣ်. ဘၣ်မနုၤအဃိသတးလဲၣ် တၢ်လၢပှၤကညီဖိန့ၣ် ယဆိကမိၣ်သးလၢအါဒၣ်တၢ်တက့ၢ်မ့ၢ်ပှၤလၢအနၢ်လိၤလီၤ. မၤတၢထီၣ်တၢလီၤတၢ်ဒ်ယဆိကမိၣ်သးတအိၣ်ဘၣ်, ကအိၣ်ဒၣ်တၢ်တနီၤလၢ ပကတဲတ့ၢ်မး မၤဝဲတဘၣ်မၤဝဲတပူၤဘၣ်ဒီး ကူၣ်ထီၣ်ဖးလီၤဝဲတသ့ဘၣ်ဒ်ကန့ၣ်ဒုးကအိၣ်တနီၤမး. အဃိသတးဒီးမၤတဘၣ်ဘၣ်တၢ်အိၣ်ဒီးပှၤကိးကလုာ်ဒဲးလီၤ လၢအတၢ်အိၣ်မူကန့ၣ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တိခိၣ်တခါလၢ Dr. Eli David ခံခါတခါန့ၣ် ယဟံးန့ၢ်ဝဲဒၣ်လၢ Ocean Defender ကွဲးလီၤဝဲဒၣ်ဖဲမၢဂီၤ 2 နၣ်ရံၣ်ဘျဲၣ်ဘျဲၣ် အဝဲကွဲးဝဲဒၣ်ဒ်အံၤ, အံၣ်စရ့လး အသုးလၢကလံၤကျါ အသုးခိၣ်တဂၤ အမံၤဝဲဒၣ်လၢ Tomer Bar အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢ သးကဒုးအိၣ်ထီၣ်ဝဲဒၣ် special သုးတဖု special သုးတဖုအံၤန့ၣ် အဝဲကမ့ၢ်ဝဲဒၣ်သုးတဖုလၢအမ့ၢ်ကလံၤကျါအသုး, ဒီးတဲဝဲဒၣ်သုးတဖုအံၤအမူအဒါန့ၣ် မ့ၢ်ဝဲ အဝဲဒၣ်ကဘၣ်လူၤကွၢ်ထံကွၢ်ဆးဝဲဒၣ် လူၤဃုသ့ၣ်ညါဝဲဒၣ်ထံကီၢ်လၢ အတကဲတံာ်သကိး ထံကီၢ်လၢအသးဟ့အံၣ်စရ့လးသ့ၣ်တဖၣ်အထံအကီၢ်, တမ့ၢ်ထဲလၢထံကီၢ်ဘၣ် တဲဝဲပၣ်ဃုာ်စ့ၢ်ကီးဒီး ပှၤစိာ်တၢ်စုကဝဲၤ လၢအထံကီၢ်တအိၣ်ဘၣ်သ့ၣ်တဖၣ် စ့ၢ်ကီးတဲဝဲဒၣ်ဒ်န့ၣ် သးကဒုးအိၣ်ထီၣ် special သုးတဖုအံၤန့ၣ် ဒ်သိးဒီး ပကတဲဒ်လဲၣ် ကထီဒါဆၢက့ၤဝဲ ထံကီၢ်လၢအတၢ်ဆိကမိၣ်တလိၤဒီးအံၣ်စရ့လးဘၣ်သ့ၣ်တဖၣ်, ဝံၤဘျီန့ၣ် တဲဝဲဒၣ် သုးတဖုအံၤ အတၢ်ဖံးတၢ်မၤအတကွီၣ်န့ၣ် ကလဲၤတုၤဝဲဒၣ်လၢ Yemen အကီၢ်စ့ၢ်ကီး, အခီပညီန့ၣ် ပှၤလၢအိၣ်လၢ Yemen ကီၢ်ခါခါအံၤ ပှၤလၢအခးဝဲဒၣ်အံၣ်စရ့လးကိးမုၢ်နံၤဒီးကျိချံဖးဒိၣ် မျိာ်ဖးထီသ့ၣ်တဖၣ် ပကိးလၢ Houthi သ့ၣ်တဖၣ်အံၤန့ၣ် ခးဝဲဒၣ်အံၣ်စရ့လးမးမးက့လီၤ. ပတထံၣ်လၢအံၣ်စရ့လးခးဆၢအီၤ နီတထံၣ်ဒံးဘၣ်. အိၣ်ဒၣ်တၢ်လၢအံၣ်စရ့လးတြီ အဝဲဒၣ်အကျိချံဖးဒိၣ်သ့ၣ်တဖၣ် ဒ်သိးဒီးသုတဟဲနုာ်လီၤလၢ အဝဲအံၣ်စရ့လးအကီၢ်ပူၤဘၣ်န့ၣ်လီၤ. အဃိသတးဒီးန့ၣ် တၢ်တဖုအံၤန့ၣ် အိၣ်လၢယသးပူၤန့ၣ် ပှၤ ယဘၣ်သးမၢအံၣ်စရ့လးစ့ၢ်ကီးဖးယံာ်လံ, ပှၤဃ့ဘူၣ်အံၣ်စရ့လးလဲၤလူၤန့ၣ်ခီန့ၣ် အိၣ်ဝဲဒၣ်န့ၣ် ကၠီကၠိလိာ်သးဒီး အံၣ်စရ့လးကီၢ်ဒီးအကံလိ 1000 ဘျဲၣ်ညါ ဘၣ်ဆၣ်နာ်က့ဒီးသးဆူၣ်လၢကဒုးတၢ် ယဆိကမိၣ်သးလၢတၢ်ဒုးတၢ်ယၤ လၢတၢ်ခိၣ်တၢ်ဃၢၤဖဲအံၣ်စရ့လးဒုးဝဲဒၣ်ဆၢကတီၢ်ခဲခါအံၤ မ့ၢ်လီၤကယၤန့ၣ်ဒုးလီၤတံၢ်လီၤ. ဒ်သိးဒီးအဝဲအဲၣ်ဒိးစ့ၢ်ကီးအံၣ်စရ့လးအသိးန့ၣ် ကစ့ၢ်ကီးဘၣ်ဒၣ်ဝဲတီတီလီၤ ယဆိကမိၣ်ဒ်န့ၣ်. ဘၣ်မနုၤအဃိသတးလဲၣ် အံၣ်စရ့လးအကဘီဒုးသုးသ့ၣ်တဖၣ်န့ၣ် အဝဲလၢအလဲၤပှ့ၤဝဲဒၣ်န့ၣ် လဲၤပှ့ၤလၢပှၤဂၤတၢ်ဘၣ်ဆၣ်နာ်က့ဒီး အဝဲဟဲက့ၤကဒါက့ၤလၢတုၤလၢအံၣ်စရ့လးကီၢ်ဘီန့ၣ် ကဘီယူၤသ့ၣ်တဖၣ်န့ၣ် တဒ်လီၢ်လီၢ်လၢၤဘၣ်. နတလိၣ်ဆိကမိၣ်ဘၣ် အီ ကဘီယူၤဝဲဒုးလီၤတံၢ်လီၤ ပသ့ၣ်ညါဂ့ၢ်ကျိၤဂ့ၤမး ပနီၣ်ဘၣ်ပသူဘၣ်န့ၣ် ပသ့ၣ်ညါလံ နတလိၣ်ဆိကမိၣ်ယၤန့ၣ်ဘၣ်. မ့ၢ်တုၤလၢအံၣ်စရ့လးကီၢ်ပူၤဘျီန့ၣ် ကဘီယူၤသ့ၣ်တဖၣ်န့ၣ် ဆီတလဲကွံာ်သးခဲလၢာ်လီၤ. အဝဲဆွံလီၤက့ၤဝဲဒၣ်တၢ်လၢအသီသီ တၢ်လၢလဲၤထီၣ်လဲၤထီ, ဒီးအသိဖိဒၢသဒၣ်က့ၤ မၤဒိၣ်ထီၣ်မၤလဲၢ်ထီၣ်ဝဲ ဒ်သိးဒီးကဘီယူၤ ယူၤတၢ်ကယံာ်န့ၢ်အဂီၢ်န့ၣ်လီၤ. အဃိသတးဒီး အံၣ်စရ့လးကီၢ်ဒီး Yemen အကီၢ်တမ့ၢ်တၢ်ကီတၢ်ခဲလၢအံၣ်စရ့လး အကဘီဒုးသုးသ့ၣ်တဖၣ်အဂီၢ်ဘၣ်. ဒ်သိးဒီး Houthi ဃ့စ့ၢ်ကီးအံၣ်စရ့လးအသိး ယဆိကမိၣ်သးမုၢ်တနံၤ အံၣ်စရ့လးကမၤလၢမၤပှဲၤန့ၢ်အီၤဒၣ်ဃီ. ကဲ ခံခါတခါ ဒီးသၢခါတခါန့ၣ် ယဟံးန့ၢ်စ့ၢ်ကီးဝဲဒၣ်လၢ Ocean Defender ကွဲးလီၤဝဲဒၣ်ဖဲတၢ်တဂီၤညါအံၤလီၤ. ဖဲ 17, 11, 2023 ပထံၣ်ဘၣ်လၢတၢ်ဂီၤမူပူၤန့ၣ်ဒီး အံၣ်စရ့လးအသုး အဝဲဒၣ် တုၤမ့ၢ်လၢအဝဲမၤန့ၢ်ဝဲဒၣ်တၢ်ဆါဟံၣ် Al Shifa ဝံၤအလီၢ်ခံန့ၣ် လူၤဃိဝဲဒၣ်ဖဲန့ၣ်န့ၣ် ဒ်သိးဒီးယတဲပၠးဂ့ၤသုဖဲမဟါ လၢတၢ်မၤကွၢ်တၢ်ဆါအဒၢးတဖျၢၣ် ပကိးဝဲဒၣ်လၢ MRI အ room အပူၤန့ၣ် ပထံၣ်ဘၣ်လၢတၢ်စုကဝဲၤသ့ၣ်တဖၣ်ဘၣ်တၢ်ပာ်ခူသူၣ်ဃာ်ဝဲဒၣ် တၢ်ပီးတၢ်လီသ့ၣ်တဖၣ်အါအါဂီၢ်ဂီၢ် အဃိသတးဒီးန့ၣ် ဖဲမနၤလၢယိၤကီၢ်အနီၣ်ထိၣ် အံၣ်စရ့လးအသုးဟူးဂဲၤကဒီးဝဲဒၣ်ဖဲ Al Shifa အတၢ်ဆါဟံၣ်အမဲာ်ညါပှၤပတုာ်ကါလီၢ်န့ၣ် အဝဲလူၤတပူဖျိဝဲဒၣ်ထံၣ်န့ၣ် ထံၣ်ဝဲဒၣ်တၢ်ပူၤနီၤ လၢအိၣ်ဝဲဒၣ် လၢတၢ်ဖီလာ်လၢဟီၣ်ခိၣ်ဖီလာ်သ့ၣ်တဖၣ်န့ၣ် လဲၤနုာ်လီၤဃိဝဲဒၣ်ဒီးဖဲန့ၣ်န့ၣ် ပထံၣ်ဘၣ်လၢ အဝဲမၤန့ၢ်ကဒီးဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. အဃိသတးဒီးန့ၣ်ဒီး အံၣ်စရ့လး ထံၣ်ဝဲဒၣ်ကကန့ၣ်ဝံၤဘျီန့ၣ်ဒီး ကလူၤဃုကလူၤခူၣ်ဝဲဒၣ် လီၤကလံလီၤကလၢၤဖဲန့ၣ်န့ၣ်ဒ်လဲၣ်လီၤ. တၢ်ဒ်သိးဒီးယတဲပာ်စၢၤလၢအပူၤကွံာ်အသိးန့ၣ်လီၤ. အံၣ်စရ့လးသ့ၣ်ညါပာ်စၢၤဝဲဒၣ်လံ လၢတၢ်ဆါဟံၣ်တဖျၢၣ်အံၤန့ၣ် အိၣ်ဒီးပှၤအၢပှၤသီ Hamas သ့ၣ်တဖၣ်, Hamas သ့ၣ်တဖၣ်သူဝဲဒၣ်တၢ်ဆါဟံၣ်တဖျၢၣ်အံၤ လၢဟူးဂဲၤဝဲဒၣ်လၢဒုးယၤ ဘၣ်မနုၤဃိသတးလဲၣ် အဝဲဟူးဂဲၤဝဲဒၣ်လၢတၢ်ဆါဟံၣ်န့ၣ် ဒ်သိးဒီးယတဲဖဲမဟါန့ၣ် တၢ်ဆါဟံၣ်န့ၣ် မ့ၢ်တၢ်လီၢ်တတီၤလၢတၢ်တဟ့ၣ်အခွဲးလၢပှၤကဘၣ်ခးကျိ ပှၤကဘၣ်သူတၢ်စုကဝဲၤနီတမံၤဘၣ်. အဃိသတးန့ၣ် ပာ်ဝဲဒၣ်လၢ အမ့ၢ်လီၢ်ပူၤဖျဲးလၢအသူဝဲသ့ၣ်တဖၣ်အဂီၢ် ဘၣ်ဆၣ်သနာ်က့ဒီးန့ၣ် အံၣ်စရ့လးမၤန့ၢ်ဝဲဒၣ်ဝံၤဘျီ လူၤခူၣ်လူၤဃုဝဲဒၣ် ထံၣ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် တကတၢၢ်တကတၢၢ်ဒံးဘၣ်န့ၣ်လီၤ. အဃိန့ၣ်ဒီး ဒ်သိးဒီးယတဲဖဲမဟါန့ၣ် တၢ်ဆါဟံၣ်ပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ် Hamas တအိၣ်ဘၣ်, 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 တအိၣ်ဘၣ် တဲဝဲဒၣ် ကတၢၢ်ကတၢၢ်ဘျီန့ၣ် တၢ်အံၣ်စရ့လးခွဲးဖျါထီၣ်ဝဲဒီးဖျါထီၣ်ဝဲခဲလၢာ်န့ၣ် ဒီးတၢ်စုကဝဲၤဒီးကျိဒီးဝၣ် မ့ၢ်ဂီၤထံၣ်ကဒီးဝဲဒၣ် ပတီၢ်တုၤလၢကါဒီတဘ့ၣ်ညါ လၢ Hamas သူဝဲဒၣ်တၢ်နုာ်လီၤခးဝဲဒၣ်လၢအံၣ်စရ့လးကီၢ်ဖဲလါထီၣ် 7 သီ October ဖဲအပူၤကွံာ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးပှၤသ့ၣ်တဖၣ်န့ၣ် သူကါဝါဝါ လၢအနုာ်လီၤခးဝဲဒၣ်အံၣ်စရ့လးအကီၢ်တနံၤန့ၣ် ကါဝါဝါလဲၣ်လဲၣ်လီၤ. အဃိသတး ကါလၢထံၣ်ချုးဝဲဒၣ်တဘ့ၣ်ဖီၣ်မၤန့ၢ်ဝဲဒၣ်န့ၣ် မ့ၢ်စ့ၢ်ကီးဝဲဒၣ် ကါဝါဝါန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်သၢခါတခါ လၢဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခဲလၢာ်လၢယဟံးန့ၢ်ဝဲဒၣ်လၢ X အပူၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.